ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ဟဲက့ၤကဒီးဖဲအံၤဒီး ပအဲၣ်ဒိးကတိၤသကိးဘၣ်ဃးတၢ်အိၣ်သးတစဲး ဘၣ်ဃးဒီးလၢပကညီဖိတၢ်အိၣ်သး ထံရူၢ်ကီၢ်သဲးတၢ်အိၣ်သး လီၤလီၤဆီဆီတၢ် လၢပ တခံသၢယဲၢ် တခံသၢယဲၢ် တၢ်ရဲၣ်တၢ်ကျဲၤ တၢ်ဟူးတၢ်ဂဲၤ ဒီးတၢ်ဖီၣ်လိာ်သးစုနံၣ်အါထီၣ်ဝဲဒၣ် လၢသုးက့ဃုမ့ၢ်ဂ့ၤ ဒီး သုးက့နွံမ့ၢ်ဂ့ၤ, ခဲကဲအံၤန့ၣ် တဟါညါယအဲၣ်ဒိးကတိၤတၢ်ထံရူၢ်ကီၢ်သဲးတၢ်ကတိၤတစဲးဖိ ဘၣ်ဃးဝဲဒၣ်ဒီးပပှၤကညီတၢ်လၢ အဘၣ်ပလီၢ်သး ဒီး ပပှၤကညီအတၢ်ဃူတၢ်ဖိးလၢကဟဲအိၣ်ထီၣ်ဝဲ ဘၣ်မနုၤအိၣ်ထီၣ်တသ့ဘၣ်လဲၣ်, ဒီးဘၣ်မနုၤတၢ်ပျံၤတၢ်ဖုးဘၣ်အိၣ်ဝဲဒၣ်ယၤခီယၤဘၣ်လဲၣ်. အဝဲယကတဲအီၤဒီးကနၣ်အီၤသကိးထံထံဆးဆး, ဒီးမၤလီၤတံၢ်လီၤဆဲးသကိး, ဒ်သိးလၢတၢ်ကကဲထီၣ်တၢ်တမံၤဃီအဂီၢ်, တၢ်ယကဟ့ၣ်တၢ်ဒိတခါခံခါ, မ့ၢ်ဝံၤန့ၣ်ဒီး အဝဲပကဆိကမိၣ်သကိး, အဝဲဒၣ်ကဘၣ်ဒ်လဲၣ် ကကမၣ်ဒ်လဲၣ်, အဝဲန့ၣ်မ့ၢ်တၢ်လၢပအဲၣ်ဒိး ကတိၤသကိးဒီးတဲသကိးလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တနံၤယန့ၢ်ဘၣ်တၢ်ကစီၣ်လၢထံလီၢ်ကီၢ်ပူၤ ဘၣ်ဃးဒီးလၢ ပပှၤကလုာ်အတၢ်ရဲၣ်တၢ်ကျဲၤ, ခိၣ်နၢ်တၢ်ရဲၣ်တၢ်ကျဲၤသ့ၣ်တဖၣ် အိၣ်ဝဲဒၣ်လၢတၢ်ကဘၣ်မၤအီၤ မၤတဲာ်မၤဝံၤအီၤ, ဒီးကဲထီၣ်တၢ်သးတမုာ်ဒ်လဲၣ်, တကဲထီၣ်တၢ်သးတမံတမုာ်ဒ်လဲၣ်န့ၣ်ဒီး ယကတဲအီၤဘျီဒီး အိၣ်ဒၣ်လၢသုဝဲသ့ၣ်တဖၣ် သုတၢ်ကနၣ်ထံကၠီထံ လၢက့ၤအပူၤန့ၣ်လီၤ. အဃိဒီးတချုးဒံးလၢပလဲၤဒံးလၢတၢ်တဲသကိးဝဲဒၣ်ဘၣ်ဃးဒီး ကီၢ်သူလ့ၤထံရူၢ်ကီၢ်သဲးတၢ်ဂ့ၢ်တၢ်ကျိၤအဂ့ၢ်ဒံးဘၣ်န့ၣ်, ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်လၢယကတဲအီၤန့ၣ် ဘၣ်ဃးဒီးတၢတခါန့ၣ်ဒီး ဘၣ်ဃးဝဲဒၣ်ဒီး ပသုးက့ဃု သုး KNDO လီၤဆီ ပကိးဒၣ်လၢသုးခိၣ်ဒးဘီ, သုးခိၣ်ဒးဘီ, ယနုာ်လီၤကတိၤသကိးတၢ်ဒီးအပျဲၢ်ဖိ ပှၤဘၣ်မူဘၣ်ဒါ လၢအိၣ်လၢအခီၣ်ထံး, ဒီးအကစၢ်တန့ၢ်တဲဘၣ်တၢ်ဒီးဘၣ်, သုးခိၣ်ဒးဘီ အဝဲတဲသကိးတၢ်ဒီးသုးခိၣ်ဒးဘီ, တမ့ၢ်လၢယတဲသကိးတၢ်မး အဝဲကတိၤသကိးဒီးသုးခိၣ်ဒးဘီ ဒီးတဲသကိးတၢ် ဘၣ်ဃးဝဲဒၣ်တၢ်ဃူတၢ်ဖိးအဂ့ၢ်န့ၣ်လီၤ. ဒီးအဝဲကတိၤဝဲဒၣ် ဝဲဒၣ်တအဲၣ်ဒိးဝဲဒၣ်လၢယဆှၢတၢ်ကလုၢ်ဝဲန့ၣ်ဘၣ်, ဒီးအဝဲတၢ်ကလုၢ်ဝဲန့ၣ်သုးခိၣ်ဒးဘီကလုၢ်လီၤ. ဒီးအဝဲတဲသကိးတၢ်န့ၣ်ဒီး သံကွၢ်ဝဲဘၣ်ဃးတၢ်ဂ့ၢ်တၢ်ကျိၤလၢတၢ်ကဖီၣ်လိာ်စုမၤသကိးမ့ၢ်ဂ့ၤ, KNLA မ့ၢ်ဂ့ၤ, KNDO KTLA မ့ၢ်ဂ့ၤ, အဝဲသ့ၣ်တဖၣ်လၢတၢ်ကတိၤသကိးတၢ်ဖံးသကိးမၤသကိးအပူၤန့ၣ်ဒီး အဝဲ ပကတဲတ့ၢ်မးလၢတၢ်ပာ်သးအိၣ်လၢကသူၣ်ထီၣ်တၢ်ဃူတၢ်ဖိး ကသူၣ်ထီၣ်က့ၤတၢ်မ့ၢ်တၢ်တီတၢ်သီအဂီၢ်န့ၣ်, ပမ့ၢ်ဘၣ်ကွၢ်ဂ့ၤ မ့မ့ၢ်တကပၤဃီန့ၣ် တၢ်သံကွၢ်လၢအတၢ်တဲသကိးတၢ်အပူၤန့ၣ်ဒီး အဝဲသ့ၣ်တပာ်တၢ်ဒူၣ်တၢ်ဆၢနီတမံၤဘၣ်. နာ်က့ဒီးနမ့ၢ်တဲလၢ KTLA တခါန့ၣ်န့ၣ် အလီၤဂာ်လၢ အဝဲဒၣ်အတၢ်တူၢ်ဘၣ်လၢဒ်သိးသုးခိၣ်ကျၢၢ်နၢၤဒါမ့ၢ်ဂ့ၤ, တၢ်ဖံးတၢ်မၤန့ၣ်ဒီးလီၤဂာ်လၢ တစဲးဝဲဘၣ်အိၣ်, တၢ်ဘၣ်ထွဲတၢ်ဘၣ်ဃးတၢ် တၢ်လၢ တစဲးလိာ်သးဘၣ်. နာ်က့န့ၣ်ဒီး အဝဲကတိၤသကိးဘၣ်ဃးဝဲဒၣ်လၢကမျၢၢ်တၢ်ဃုထၢကဟဲက့ၤဆူညါ လၢကအိၣ်ဂ့ၤတၢ်တမံၤဃီအဂီၢ်န့ၣ်ဒီး ပကဘၣ်မၤသကိးဒ်လဲၣ်. KTLA န့ၣ်ဒီးတမ့ၢ်လၢသုးခိၣ်ကျၢၢ်နၢၤဒါကကဲကီၢ်ခိၣ်မ့ၢ်ဘၣ်, ဒီးတမ့ၢ်လၢဖုဘီကကဲကီၢ်ခိၣ်တမ့ၢ်ဘၣ်. အဒိန့ၣ်ဒီးတၢ်ကသူၣ်ထီၣ်က့ၤတၢ်မ့ၢ်တၢ်တီတၢ်တီတၢ်တြၢ်ဝံၤဒီး တၢ်ပာ်ဖျါထီၣ်သး ဃူဃူလၢတၢ်ကပာ်ဃူပာ်ဖိးလိာ်သး အဝဲဒၣ် ဝံၤဒီးတၢ်ကဒုးအိၣ်ထီၣ်က့ၤဝဲဒၣ် ထံဖိကီၢ်ဖိ, ပမ့ၢ်တဲလၢ National Convention မ့တမ့ၢ်ဟီဒီး ဒီကလုာ်အတၢ်ထံၣ်လိာ်တၢၣ်ပီၣ်တၢၣ်ပီသကိးဒီးဒုးအိၣ်ထီၣ်က့ၤ တၢ်ပာ်လီၤက့ၤတၢ်ရဲၣ်တၢ်ကျဲၤ ဒ်သိးလၢကမျၢၢ် ခိၣ်နၢ်လၢကအဲၣ်ဒိးဃုထၢထီၣ်သးသ့ၣ်တဖၣ် ပာ်ဖျါထီၣ်သး ဒီး ထံဖိကီၢ်ဖိလၢအဲၣ်ဒိးဃုထၢထီၣ်ခိၣ်နၢ်သ့ၣ်တဖၣ် ကဃုထၢထီၣ်ဝဲဒၣ်နီၢ်ကစၢ် ပကဘၣ်အိၣ်က့ၤဒၣ်ဒီး အဝဲဒၣ် တၢ်ဃုထၢထီၣ်တၢ်မၤလီၤတံၢ်လီၤဆဲးက့ၤခိၣ်နၢ်သ့ၣ်တဖၣ်ဒီး ယဆိကမိၣ်သးလၢ သုးခိၣ်ကျၢၢ်နၢၤဒါမ့ၢ်န့ၢ်ကီၢ်ခိၣ်ဒီး အဝဲဘၣ်နဘၣ်သးမံလီၤ. ဖုဘီမ့ၢ်န့ၢ်ကီၢ်ခိၣ်ဒီး အဝဲဒၣ်ဖု ပတဲဒိသုးခိၣ်ဒးဘီမ့ၢ်န့ၢ်ကီၢ်ခိၣ်ဒီး နဘၣ်သးခုလီၤ. အဒိသုးခိၣ်ကျၢၢ် ပတဲဒိသုးခိၣ်ကျၢၢ်သုးခိၣ်ဂ့ၤ တၢ်သ့ၣ်တဖၣ်အံၤ ကဘၣ်အိၣ်ဒၣ်လၢခိၣ်နၢ်လၢအမၤတၢ်သ့ၣ်တဖၣ်အသးပူၤန့ၣ်လီၤ. ခိၣ်နၢ်တနီၤနီၤလၢမၤတၢ်ယံာ်မၤတၢ်ထၢဒီး တၢ်သ့ၣ်တဖၣ်ပှၤကမၤတၢ်တီတၢ်တြၢ်ဒ်သ့ၣ်တဖၣ်န့ၣ်လီၤ. လၢအဂီၢ်န့ၣ် မ့ၢ်တၢ်ကီတၢ်ခဲဝဲဒၣ်ဖးဒိၣ်န့ၣ်လီၤ. ဘၣ်မနုၤအဝဲသ့ၣ်တဖၣ် နာ်ဝဲဒီးပာ်ဝဲလၢအတၢ်ဟဲခီဖျိန့ၣ် နးနးကျံၤကျံၤဒီး ခဲခဲအံၤအကဘၣ်ကဲထီၣ်တၢ်ခိၣ်တၢ်နၢ်အဃိန့ၣ်ဒီး တၢ်သ့ၣ်တဖၣ်အံၤ အဝဲအတၢ်ဆိကမိၣ်အိၣ်ဒၣ်ပတီၢ်တုၤအိၣ်ဒံးတနီၤ ခိၣ်နၢ်သူၣ်က့သးပှၢ်တနီၤ အဃိန့ၣ်ဒီး အဝဲတဲဝဲဒၣ် ပမၤတ့ၢ်တၢ်ပၢၢ်ဆၢဖးယံာ်လံ. ဖိဒံဖိသၣ်တနီၤနီၤဟဲတုၤခဲလီၤဒီးတၢ်မူးကွံာ်န့ၢ်သးတၢ်လီၢ်တၢ်ကျဲအိၣ် ဒီးတၢ်ဝဲအံၤမ့ၢ်တၢ်လၢပကြၢးဆိကမိၣ်အီၤခံခီခံကပၤလၢာ်လီၤတံၢ်လီၤဆဲးန့ၣ်လီၤ. ထီဘိန့ၣ် ယတဲတဲာ်ဒ် တၢ်ဖံးတၢ်မၤခဲလၢာ်ခဲဆ့ကဘၣ်အိၣ်ဒၣ်လၢအ constitution လီၤတံၢ်လီၤဆဲး ဘၣ်မနုၤလဲၣ်, ပှၤတဂၤပှၤဖိသၣ်ကဘၣ်ဟဲထီၣ်မ့ၢ်ဂ့ၤဒီး အကဘၣ်ပိာ်ဝဲဒၣ် အကဘၣ် serve ဝဲဒၣ် nation အကဘၣ်မၤတၢ် ကဘၣ်လုၢ်တၢ်လၢထံကီၢ်တဘ့ၣ်န့ၣ် တၢ်ဖံးတၢ်မၤအပူၤလီၤ. ကဘၣ်ကွၢ်ဒၣ်ထံဖိကီၢ်ဖိသ့ၣ်တဖၣ်အတၢ်မိၣ်န့ၢ်သးလီဒ်လဲၣ်, ထံဖိကီၢ်ဖိသ့ၣ်ကဘၣ်ဒီသဒၢထံဖိကီၢ်ဖိဒ်လဲၣ်, တဘၣ်အံးထွဲကွၢ်ထွဲထံဖိကီၢ်ဖိဒ်လဲၣ်, ကဘၣ်ဝဲဒၣ် constitution တဘ့ၣ်န့ၣ် အပူၤ တမ့ၢ်လၢယတၢ်ထံၣ်ဒီးယမၤထဲယတၢ်ထံၣ်, နတၢ်ထံၣ်ဒီးမၤထဲနတၢ်ထံၣ်တမ့ၢ်ဘၣ်. အဃိန့ၣ်ဒီး ယဆိကမိၣ်သးခိၣ်နၢ်လၢအမၤတၢ်ယံာ်တ့ၢ်လံသ့ၣ်တဖၣ် အပျံၤတၢ်ဘၣ်ယိၣ်တၢ်အလီၢ်တအိၣ်ဘၣ်. ဘၣ်မနုၤလဲၣ် ပမ့ၢ်အိၣ်ဒီး constitution တၢ်သိၣ်တၢ်သီ ထံကီၢ်တၢ်သိၣ်တၢ်သီမိၢ်ပှၢ်န့ၣ်ဒီး ပပျံၤတၢ်အလီၢ်တအိၣ်ဘၣ်. ပှၤသးပှၢ်လၢကထီၣ်မ့ၢ်ဂ့ၤ ပဘၣ်ပျံၤတၢ်အလီၢ်ဘၣ်. အဒိန့ၣ်ဒီး အမဲရကၤ အဝဲဒၣ်အိၣ်ဒီးလၢထံကီၢ်တၢ်သိၣ်တၢ်သီအပူၤ ပှၤသးပှၢ်ထီၣ်နာ်က့ဒီး ပဘၣ်ပျံၤတၢ်အလီၢ်တအိၣ်ဘၣ်. ပှၤဖိသၣ်ထီၣ်နာ်က့ဘၣ်ပျံၤ မနုၤလဲၣ် ပအိၣ်ဝဲဒၣ်ဒီး ထံကီၢ်ကီၢ်မိၢ်ပှၢ်န့ၣ်လီၤ. ထံကီၢ်အတၢ်သိၣ်တၢ်သီမိၢ်ပှၢ် မတၤတဂၤမးလဲၤပတာ်အီၤတသ့ဘၣ်. နမ့ၢ်လဲၤပတာ်အီၤန့ၣ်ဒီး ပှၤကမၤနၤန့ၣ်လီၤ. ပှၤဖီၣ်နၤလၢတၢ်သိၣ်တၢ်သီ. အဃိန့ၣ်ဒီး ပဝဲကီၢ်သူလ့ၤသ့ၣ်တဖၣ်အံၤ ပပျံၤလိာ်ပသးလၢကၠီၤသူဝဲန့ၣ်ထီၣ် တကဲဘၣ်, ကၠီၤဝါန့ၣ်ထီၣ် ပတကဲဘၣ်ဒီး ပပာ်ဒ့ၣ်ပာ်ကမၣ်လိာ်သး, ပပာ်ဒ့ၣ်ပာ်ကမၣ်လိာ်သး နကရၢကရိသး ယၤယကရၢကရိသး နတကဲယတၢ်ကရၢကရိ ယတကဲနတၢ်ကရၢကရိ ယတၢ်ဘၣ်နတၢ်ကမၣ် နတၢ်ဘၣ်ယတၢ်ကမၣ် အဝဲန့ၣ်ကတၢၢ်ကတၢၢ်ဝဲတသ့ဘၣ်. အဃိန့ၣ်န့ၣ် နမ့ၢ်ကနၣ်ယတၢ်ကတိၤစးလၢအခီၣ်ထံးဒီး ပဘၣ်သူၣ်ထီၣ်ပပှၤကညီထံကီၢ် ပဘၣ်သူၣ်ထီၣ်တၢ်သိၣ်တၢ်သီသဲစးမိၢ်ပှၢ်လီၤတံၢ်လီၤဆဲး ဒီးလၢပကန့ၢ်က့ၤတၢ်ဝဲအံၤအဂီၢ် ပကမၤန့ၢ်က့ၤတၢ်ဝဲအံၤအဂီၢ်န့ၣ်န့ၣ် ပအဲၣ်ဒိးတဲန့ၣ်န့ၣ် ပကန့ၢ်က့ၤတၢ်ဝဲအံၤအဂီၢ်န့ၣ်န့ၣ် ပလိၣ်ဘၣ်ဝဲဒၣ် ပပှၤကညီဖိသ့ၣ်တဖၣ် ပပှၤကညီဖိသ့ၣ်တဖၣ် ကဘၣ်ပာ်သူၣ်ပာ်သးလီၤတံၢ်လီၤဆဲး, မ့ၢ်တပာ်သးလီၤတံၢ်လီၤဆဲးဘၣ်န့ၣ် ပကမၤကမၣ်တၢ်သ့, ဒီးပကဆိကမိၣ်ကမၣ်တၢ်ဒီးဆၢတဲာ်ကမၣ်တၢ်သ့. အဃိန့ၣ်န့ၣ် တၢ်ဂ့ၢ်လၢယအဲၣ်ဒိးတဲအီၤတဟါညါန့ၣ်န့ၣ် ဟဲက့ၤကဒီးဒီးလီၤ. ဒီးအဝဲဆှၢန့ၢ်ယၤတၢ်ကလုၢ်လၢကတိၤသကိးသုးခိၣ်ဒးဘီဒီး သုးခိၣ်ဒးဘီန့ၣ် အတကဲဝဲဒၣ် KNU ခိၣ်နၢ်သးပှၢ်သ့ၣ်တဖၣ်လၢၤဘၣ်. ခိၣ်ဒးဘီန့ၣ် မၤတၢ်တၢ်မၤ တၢ်ရဲၣ်တၢ်ကျဲၤမၤဒၣ်ဝဲဒီး အဒီးအပှၤသုးမုၢ်သံၣ်ဘိတဖၣ်န့ၣ် တမ့ၢ်လၢအန့ၢ်အီၣ်တၢ်အီၣ်တၢ်အီလၢ KNU ခိၣ်နၢ်အအိၣ်ဘၣ်. အကစၢ်မၤဒၣ်ဝဲ ကစၢ်လုၢ်အီၣ်ဒၣ်ဝဲ ကစၢ်ဃုကျဲဃုကပိာ်ဒီးမၤဒၣ်ဝဲလၢကပၢၤလၢကဝါန့ၣ်လီၤ. တူၢ်သံတူၢ်ဟါမၢ်သး အဝဲန့ၣ်မ့ၢ်တၢ်လၢအဂ့ၤလံ ဒုးတၢ်မၤတၢ် နာ်က့ဒီးတၢ်ဆီၣ်သနံးအီၤမ့ၢ်ဒိၣ်မုၢ်မုၢ် န့ၣ်ဟီဒီးမၤတၢ်တဘၣ်ယံၤဘၣ်. နာ်က့ဒီးပကွၢ်လၢအတၢ်ဂုာ်ကျဲးစၢးဒီးအတၢ်ဟ့ၣ်လီၤသး အတၢ်တူၢ်ဆါခီၣ်ဆါသးန့ၣ်ဒီး လၢပှၤသးစၢ်တစိၤညါအံၤအကျါ ပထံၣ်ဘၣ်ပှၤလၢပိာ်ဖးဒီးန့ၣ်ဒီး ပကွၢ်က့ၤဒးဘီ သုးခိၣ်ဒးဘီန့ၣ် အမ့ၢ်ပှၤတဂၤလၢအဖျိစိ လၢပစိၤဆၢကတီၢ် ပဘၣ်ပာ်လုၢ်ပာ်ကဲပာ်လုၢ်ပာ်ပှ့ၤ ပဝဲလၢတၢ်ကရၢကရိတဖုဂ့ၤတဖုဂ့ၤ KTLA KNU KNDO မ့ၢ်ဂ့ၤ ပကဘၣ်ပာ်လုၢ်ပာ်ပှ့ၤပာ်ကဲန့ၣ်လီၤ. အဝဲန့ၣ် နာ်က့ဒီးတၢ်လၢအကမၣ်ခီန့ၣ် တမ့ၢ်သုးတၢ်ကမၣ်ဘၣ်. မ့ၢ်ဒၣ်ခိၣ်နၢ်တၢ်ပၢတၢ်ပြးအကမၣ်. အဒိန့ၣ်ဒီး KNU တၢ်လဲၤကျဲန့ၣ်ကမၣ်လံ. ပသုးခိၣ်ဒးဘီတတူၢ်လိာ်လၢၤဘၣ် တသ့ၣ်ညါဝဲလံကမၣ်လံ. ဒီးပှၤလၢကထီၣ်ဆှၢတၢ်ဒီးကပၢတၢ်ကကဲဆၢထၢၣ်ဒူဒူဖျါဖျါလၢအဝဲအဂီၢ်န့ၣ်ဒီး တအိၣ်ဘၣ် ပမ့ၢ်တဲန့ၣ် ဟဲထီၣ်လၢ KTLA ဒီးအဝဲတပီစဲးဝဲက့ၤဆိဒီးဘၣ် မ့ၢ်တဲတၢ်ကတိၤလၢ ဒီးအဒိန့ၣ်ဒီး ဒ်သိးပတဲတ့ၢ်လံ ပှၤလၢကဂဲၤဆၢထၢၣ်ဖျိဖျိဖျါဖျါဒီး ပှၤလၢအကနၣ်ဝဲအကလုၢ်န့ၣ် ပှၤတကျါန့ၣ်ဂဲၤဆၢထၢၣ်ဒီးမၤဂၤဒီး တလိၤကျဲလိၤကပိာ်က့ၤဆိဘၣ်. အဃိဒီးပပှၤကညီအကလုာ်န့ၣ် ဟဲက့ၤဖှိၣ်ဝဲတပီန့ၣ် ဒီးကန့ၢ်အဂီၢ်ဒီးမ့ၢ်တၢ်ကီတၢ်ခဲတခါ ဘၣ်မနုၤလဲၣ် သုးခိၣ်လၢအမံၤဟူသၣ်ဖျါအဲၣ်ဒိးထံၣ်အခိၣ်နၢ်တထံၣ်ဘၣ်ဝဲဘၣ်. ပှၤလၢအဂဲၤဆၢထၢၣ်အီၤန့ၣ်ဒီးတစဲးဒီးဝဲဘၣ်. အခီဖျိလၢပတအိၣ်ဒီးတၢ်သိၣ်တၢ်သီမိၢ်ပှၢ်လီၤတံၢ်လၢ သုးခိၣ်ဒးဘီနၢ်ပၢၢ်မ့ၢ်ဂ့ၤ မတၤနၢ်ပၢၢ်မ့ၢ်ဂ့ၤ ကၠီၤသူကၠီၤဝါနၢ်ပၢၢ်န့ၣ်ဒီး တအိၣ်ဘၣ်အဃိန့ၣ်ဒီး ယၤယကဲလၢပှၤဝဲန့ၣ်ကဘၣ်ကဲလီၤ မ့ၢ်တကဲအဘျီန့ၣ်ဒီး ယလဲၤတပူၤ ပှၤဝဲန့ၣ်ကဲ လၢကီၢ်န့ၣ်ဒီးတစဲးဘၣ်ဘျီန့ၣ် တတူၢ်လိာ်ဘၣ်. အဝဲန့ၣ်တၢ်သ့ၣ်တဖၣ်အံၤ လဲၤတရံးအသးတကတၢၢ်တကတၢၢ်ဘၣ်. အဃိဒီးလၢပကန့ၢ်ဘၣ်က့ၤ တၢ်ဂ့ၢ်တၢ်ကျိၤတၢ်စံးဆၢလီၤတံၢ်လီၤဆဲးအဝဲန့ၣ်န့ၣ် ပပှၤကလုာ်ပပှၤကညီဖိ ခိၣ်နၢ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်စိတၢ်ကမီၤ ထီဘိယတဲတ့ၢ်လီၤ KNU သ့ၣ်တဖၣ် KNU သ့ၣ်တဖၣ်အံၤဒီး ပသ့ၣ်ညါလံ အဝဲသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢ တသူထီၣ်ဝဲဒၣ်ကီၢ်သူလ့ၤထံကီၢ်ပဒိၣ်ဘၣ်, သူဝဲဒၣ်ကီၢ်သူလ့ၤထံကီၢ်ဘၣ်, ဒီးတမၤန့ၢ်ဝဲဒၣ်ကီၢ်သူလ့ၤအထံဖိကီၢ်ဖိဘၣ်န့ၣ် တအိၣ်လၢၤဘၣ်. ကမယွဲဝဲဒၣ်လၢကီၢ်ပယီၤဒီတဘ့ၣ်တၢ်ဃူတၢ်ဖိး တၢ်ထဲသိးတုၤသိး တၢ်မုာ်တၢ်ခုၣ် လၢပှၤကိးဂၤဒဲးကအိၣ်ဘၣ်အီဘၣ် ကူဘၣ်ကၤဘၣ်ဂ့ၤဂ့ၤဝါဝါ တၢ်ထဲသိးတုၤသိး အဝဲန့ၣ်န့ၣ်မ့ၢ်ဝဲဒၣ် ပ KNU အတၢ်မၤဝဲဒၣ်လၢပပှၤကညီဖိအဂီၢ်န့ၣ်လီၤ. ဒီးတၢ်မၤဝဲန့ၣ်ဒီး အဘၣ်ပတူၢ်လိာ်သ့နီၤ, နာ်သက့ဒီး အသူဝဲဒၣ်တၢ်စုကဝဲၤတခါအံၤနီၤ တသ့ဘၣ်. တၢ်ကတိၤတၢ်ဖံးတၢ်မၤဝဲန့ၣ်ဒီး နသူဝဲဒၣ်တၢ်စုကဝဲၤ တၢ်ဖီၣ်စုကဝဲၤန့ၣ်တသ့ဘၣ်. အဃိန့ၣ်ဒီး အဝဲအံၤမ့ၢ်ဒၣ်တၢ်မၤကမၣ်ဝဲဒၣ်ပကမျၢၢ်ထံဖိကီၢ်ဖိအမဲာ်သၣ်, ပတဲထီဘိတဘိယူၢ်ဃီန့ၣ်လီၤ. ဒီးပှၤလၢအဒုးတၢ်သ့ၣ်တဖၣ်အံၤန့ၣ်န့ၣ် အမ့ၢ်တဂဲၤဆၢထၢၣ်ခိၣ်နၢ် တဂဲၤဆၢထၢၣ်လၢအဂီၢ်မ့ၢ်တအိၣ်ဘၣ်, ဒီးပှၤလၢအဒုးတၢ်သ့ၣ်တဖၣ် မ့ၢ်တဃုထၢထီၣ်ခိၣ်နၢ်လၢပှၤဒုးတၢ်ပူၤ, ဒီးမ့ၢ်တဂဲၤဆၢထၢၣ် မ့ၢ်တဟံးန့ၢ်က့ၤတၢ်စိတၢ်ကမီၤဘၣ်ဒီး ဂဲၤဆၢထၢၣ်က့ၤဘၣ်န့ၣ် ပပှၤကလုာ်ကဘၣ်ကီဘၣ်ခဲ တစိၤဝံၤတစိၤ အစိၤစိၤဃၣ်ဃၣ်န့ၣ်ကတၢၢ်န့ၣ်လီၤ. နကလဲၤမၤသံဝံၤခိၣ်နၢ်ကျါအံၤ လၢသုး ပတဲဒိ သုးခိၣ်ဒးဘီ, နကလဲၤမၤသံဝံၤ နကထီၣ်အလီၢ် နကမၤဒီးနမၤတဘူၣ်နမၤတန့ၢ်, နမ့ၢ်မၤကွံာ်ဝဲဒၣ် KNU ခိၣ်နၢ်ဒီး မၤဝဲတဘူၣ်မၤဝဲတန့ၢ် မၤတသ့, လၢကဂဲၤဆၢထၢၣ်က့ၤဖျိဖျိဖျါဖျါ, ဒီးအဝဲဒၣ်ပျဲၢ်စီၣ်လၢတၢ်ကဘၣ်ဒုးအိၣ်ဖျါထီၣ်က့ၤအီၤ လၢဟီၣ်ခိၣ်အမဲာ်ညါ ပှၤတကလုာ်အံၤ သးလီထံသးလီကီၢ် ဒုးထံဒုးကီၢ်လီၤန့ၣ်ဒီး အခိၣ်အနၢ်ဂဲၤလိာ်တၢ်လဲၤတၢ်လၢ ကျဲမ့ၢ်ကျဲတီလၢထံဂုၤကီၢ်ဂၤအမဲာ်ညါမ့ၢ်ဂ့ၤ လၢဟီၣ်ခိၣ်ကဝီၤမ့ၢ်ဂ့ၤ အဝဲန့ၣ်တအိၣ်ဒူဒူဘၣ်အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ပအဲၣ်ဒိးတဲဝဲဒၣ်ပပှၤကညီအတၢ်လီၤတူာ်လီၤကာ်အဒိၣ်ကတၢၢ် လၢ တၢ်ဒုးတၢ် တၢ်အ့ၣ်လိာ်ဆိးက့လိာ်သးလၢကီၢ်ပယီၤပူၤဝဲန့ၣ်လီၤ. မ့မ့ၢ်လၢပဝဲအဒိန့ၣ်ဒီး ခဲတၢခံသၢယဲၢ်အိၣ်ဒီးတၢ်ရဲၣ်တၢ်ကျဲၤမုၢ်မုၢ်နီၢ်နီၢ် လၢကဂဲၤဆၢထၢၣ်က့ၤ ဒီးပကကွၢ် တၢ်တဲဒ်အိၣ်ဖးယံာ်လံမး န့ၢ်ဧါတန့ၢ်ဧါ, နာ်က့ပမ့ၢ်ကွၢ်ဂ့ၤဟီဒီး တကပၤဟီန့ၣ်ဒီး အထံၣ်ဘၣ်ဝဲအဒိလၢ KTLA လံ, KTLA ဒီး မ့ၢ်တဲအယီၢ်ဟီၣ်ခိၣ်ကဝီၤမး လီၤတံၢ်လီၤဆဲးမးတန့ၢ်ဘၣ်, အိၣ်ဒၣ်သုးက့လွံၢ်သုးက့ဃုန့ၣ်လီၤ. ဒီးထံဖိကီၢ်ဖိလၢဟီၣ်ခိၣ်ဒီဘ့ၣ်ဆီဆီၣ်ထွဲအီၤ အဝဲန့ၣ်အတၢ်ဂဲၤလိာ်ကွဲမးန့ၣ်အိၣ်ထဲန့ၣ်လီၤ. အဒိတၢခံသၢယဲၢ် သုးခိၣ်ဒးဘီသ့ၣ်တဖၣ်မ့ၢ် ဂဲၤပျုၢ်ထီၣ်ဒီး ပာ်ဖျါထီၣ်သးဒူဒူတီတီ ဒီးဃုထၢထီၣ်ခိၣ်နၢ်လၢ အဲၣ်ဒိးသူၣ်ထီၣ်ကီၢ်သူလ့ၤနီၢ်နီၢ်န့ၣ်ဒီး လၢထံဖိကီၢ်ဖိအါဂၤဘၣ်သး လၢထံဖိကီၢ်ဖိအဲၣ်ဒိး မၤဃုာ်ထံၣ်ဃုာ်တၢ်ဝဲန့ၣ်ဒီး ယဆိကမိၣ်သးလၢတၢ်ဆီတလဲကအိၣ်ဝဲဒၣ် အဒိဒီး KTLA တၢ်ကရၢကရိဝဲအံၤ KTLA လၢကိးလီၤသးပဒိၣ်ယီၢ်ကံၤဝဲအံၤ သုမ့ၢ်တထံၣ်ဃုာ်နာ်က့ဒီး တမ့ၢ်တၢ်ရ့ဒိၣ်ဘၣ်, တမ့ၢ်တၢ်ရ့ဒိၣ်ဘၣ်. လၢသုကသူၣ်ထီၣ်ဝဲန့ၣ်န့ၣ် ကဘၣ်ဂ့ၤ ကဘၣ်ကျၢၤ ကဘၣ်ဘၣ် ကဘၣ် ခီဖျိကဘၣ်လဲၤထံသဘျ့ကီၢ်သဘျ့, ထံသဘျ့ကီၢ်သဘျ့ဒီးဂဲၤလိာ်တၢ်တီတီလီၤ. ပက့ၤဒီးပာ်ဖှိၣ်လိာ်သး ပကဲထီၣ်တၢ်တမံၤဃီလီၤ. ဝဲပှဲၤ KTLA န့ၣ် တမ့ၢ်လၢ မ့ၢ်ပကဒုးန့ၢ်ထံဒုးန့ၢ်ကီၢ် ပကဒုးထံဒုးန့ၢ်ကီၢ်နာ်က့န့ၣ်ဒီး ပှၤသ့ၣ်တဖၣ်လၢပကိးထီၣ်အမံၤသ့ၣ်တဖၣ် မ့ၢ်တအိၣ်လၢပလီၢ်ခံန့ၣ် ပမၤတၢ်တသ့နီတမံၤဘၣ်. အဝဲန့ၣ်ပတဲတီတီလီၤ. နာ်က့လၢပမၤတၢ်တသ့နီတမံၤဘၣ် သုဝဲသ့ၣ်တဖၣ် သုမ့ၢ်မၤဒ်အီၤလီၤကါအံၤနာ်က့ဒီး KTLA နာ်က့အလီၤပှီၢ်တန့ၢ်ဘၣ် မူတန့ၢ် အသံတသ့ဘၣ်. အကလဲၤက့ၤဒီးကဲထီၣ်တၢ်ကရၢကရိတဖုလဲၤဒ်အီၤဒ် တၢ်ပှၤအိၣ်ယံာ်လီၤ ထံဖိကီၢ်ဖိအိၣ်ယံာ်လီၤ. ထီဘိယတဲတ့ၢ်လီၤ. အလီၤပှီၢ်တန့ၢ်သံတဟါမၢ်နီတဖုဘၣ်. နာ်က့ဒီးလၢတၢ်လီၤပှီၢ်ကန့ၢ် တၢ်သံကန့ၢ် တၢ်ဟါမၢ်ကန့ၢ်အဂီၢ်န့ၣ် တၢ်မ့ၢ်အတီတၢ်ဘၣ်တၢ်တီတၢ်န့ၣ် ကဘၣ်အိၣ်ထီၣ်ဝဲဒၣ်. အဃိန့ၣ်ဒီး အဝဲယအဲၣ်ဒိးဟ့ၣ်ဂံၢ်ဘါဝဲ ပသုးခိၣ်ဒးဘီသ့ၣ်တဖၣ် ပသုးခိၣ်မတၤသ့ၣ်တဖၣ်န့ၣ်ဒီး သုမ့ၢ်ပှၤသးစၢ်လီၤ. သုအိၣ်ဒီးဂံၢ်ဆူၣ်ဘါဆူၣ် နာ်က့ဒီးပကွၢ်သုပှၤဒ်ပယီၤအိၣ်အါဂီၢ်ဂီၢ်န့ၣ်လီၤ. ဘၣ်သ့ၣ်သ့ၣ်လၢသုကအါတိအါနၢ်တၢ်ကအိၣ် ဘၣ်မနုၤထံရူၢ်ကီၢ်သဲးမ့ၢ်တအိၣ်ဘၣ်န့ၣ် ပကလဲၤတၢ်အါတိအါနၢ်ဒီးတၢ်ကီသူၣ်ကီသးန့ၣ်လီၤ. အဝဲန့ၣ်လၢပ KTLA ကျါဒၣ်လဲာ်အိၣ်တနီၤ အဃိန့ၣ်ဒီး ပထံၣ်ဘၣ်က့ၤလၢ ပမ့ၢ်ဂဲၤဆၢထၢၣ်ဒူဒူဒီး ပတၢ်န့ၢ်သါပတၢ်န့ၣ်လီၤ. ပယီၤဟဲလၢပကျါ မ့ၢ်ဟဲဒုးကၢပတၢ် ဟဲမၤဒ်လဲၣ်န့ၣ်ဒီး ပတၢ်ဝဲန့ၣ်ဒီးကဘၣ်အိၣ်ဖျါလၢဟီၣ်ခိၣ်မဲာ်ညါန့ၣ်ဒီး အဝဲသ့ၣ်တဖၣ် ကတူၢ်လိာ်ပှၤတတူၢ်လိာ်ဘၣ် ကဘၣ်ဟးထီၣ် အိၣ်လၢပဟီၣ်ခိၣ်ကဝီၤပူၤလီၤ. အဟးထီၣ်ပတလိၣ်ပဘၣ်ပျံၤဘၣ်ဖုးလၢပှၤတဂၤကဟဲဒုးကၢပတၢ်လၢၤဘၣ်. ပမ့ၢ်ဒုးထံဒုးကီၢ် ပပျံၤလီၤတၢ်ဖဲပှၤတဂၤဟဲဒုးကၢပတၢ် အကက့ၤဘၣ်ဖုးလၢအထံအကီၢ်န့ၣ်ဒီး ပတၢ်ပျံၤတၢ်ဖုးမ့ၢ်အိၣ်ဘၣ်ဖုးပတီၢ်လီၤကါအံၤန့ၣ်ဒီး ပဒုးဝဲဒၣ်ကီၢ်တဘ့ၣ်အံၤန့ၣ်လီၤ. ပမ့ၢ်ပျံၤပှၤကျါအံၤလီၤန့ၣ်န့ၣ် ခီဖျိဒီး ပမ့ၢ်ဒၣ်ပဂဲၤနါစိၤတၢ်တခါလံ. နာ်က့ဒီးပတဲဒိလၢတရူးဟဲဒုးကၢပတၢ် ယိၤဟဲဒုး အ့ကလဲၣ်ဟဲဒုးကၢပတၢ် ပှၤကျါန့ၣ်မ့ၢ်ဟးထီၣ်ကွံာ်ဘၣ်ဖုးလၢပတၢ်ပၢၢ်ဆၢအပူၤ လၢပတၢ်ဂဲၤထံဂဲၤကီၢ်ပူၤန့ၣ် ကကဲတၢ်ဂံၢ်ဆံးဘါစၢ်ဖးဒိၣ်လၢပဂီၢ် အဝဲန့ၣ် မ့ၢ်ဒၣ်ပအဲၣ်ဒိးဒုးသ့ၣ်နီၣ်ဘၣ် ဒုးတဲသ့ၣ်နီၣ်လိာ်သကိးပသး ဝဲဒၣ်ပဝဲကညီဖိတကလုာ်အံၤန့ၣ်ဒီး ပဒုးတၢ်ဖဲန့ၣ် ပပျံၤတၢ်ဖဲန့ၣ် ဃံၣ်ဃုာ်ယီနီဃုာ်လိာ်သးခဲလၢာ်ခဲဆ့ အဃိဒီးတဟါညါအံၤန့ၣ်န့ၣ် တၢ်လၢပအဲၣ်ဒိးတဲသကိးန့ၣ်န့ၣ် ပအဲၣ်ဒိးတဲဘၣ်သးမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်လၢ ဆၢကတီၢ်ဝဲအံၤမ့ၢ်ဆၢကတီၢ်လၢပကဘၣ်ဂဲၤလိာ်ဂဲၤဆှး ဒီးမၤဘၣ်ထီၣ်က့ၤ ပပှၤကလုာ်အတၢ်န့ၢ်သါ ပပှၤကလုာ်အတၢ်မိၣ်န့ၢ်သးလီၤ. လၢပကသူၣ်ထီၣ်က့ၤပကီၢ်သူလ့ၤဝဲအံၤအဂီၢ်န့ၣ်ဒီး ကျဲလၢအဂ့ၤကတၢၢ်န့ၣ်ဒီး ယဆိကမိၣ်သး ပဝဲကညီဖိဒီးပထံၣ်လံ ကျဲအိၣ်တမံၤလီၤလၢပဝဲန့ၣ်ဒီး ပကဘၣ်မၤဂ့ၤဝဲဒၣ်ကမျၢၢ်တၢ်ဃုထၢန့ၣ်လီၤ. မ့ၢ်န့ၢ်ဝဲန့ၣ်န့ၣ် မ့ၢ်န့ၢ်အဝဲန့ၣ်ဒီး ယဆိကမိၣ်တၢ်ဆီတလဲကဘၣ်အိၣ်ထီၣ်ဝဲဒၣ်န့ၣ်လီၤ. မ့ၢ်တန့ၢ်အဝဲန့ၣ်ဘၣ်ဒီး ကအိၣ်ဒၣ်ဒ်အံၤဒီးကလဲၤဝဲဒၣ်ဒ်အံၤ, သံတန့ၢ်လီၤပှီၢ်န့ၣ်ဒီး ပှၤလၢအကဘၣ်ကီဘၣ်ခဲန့ၣ်ဒီး ကမ့ၢ်ဒၣ်ပထံဖိကီၢ်ဖိန့ၣ်လီၤ. အခဲဒ်သိးပထံဖိကီၢ်ဖိသုတဘၣ်ကီဘၣ်ခဲတဂ့ၤအဂီၢ်န့ၣ်ဒီး တၢ်ဆၢကတီၢ်အိၣ်ဒံးဝဲဒၣ် တစဲးဖိပကအိၣ်ခိးကွၢ် ဒ်သိးလၢပထံဖိကီၢ်ဖိအကပူၤဖျဲးထီၣ်အဂီၢ်န့ၣ်ဒီး ပဘၣ်မၤဒ်လဲၣ်. နာ်က့ဒ်ပာ်သ့ၣ်သ့ၣ်လၢ အဒိခိၣ်နၢ်သ့ၣ်တဖၣ်အံၤဒ် မ့ၢ်တဂဲၤဆၢထၢၣ်လၢကီၢ်သူလ့ၤပူၤနီတဂၤလၢၤဘၣ်. သုးမုၢ်သံၣ်ဘိသ့ၣ်တဖၣ် မ့ၢ်တတူၢ်လိာ်ဝဲဒၣ် ပဝဲ KTL ကီၢ်သူလ့ၤပဒိၣ်မ့ၢ်ဂ့ၤ လၢကဟဲအိၣ်ထီၣ်မ့ၢ်ဂ့ၤ လၢမၤသကိးတၢ်မူတ့ၢ်လံမ့ၢ်ဂ့ၤ လဲၤတ့ၢ်လံမ့ၢ်ဂ့ၤ ပှၤလၢအလီၢ်ကီထံသဘျ့ကီၢ်သဘျ့နီၢ်နီၢ်သ့ၣ်တဖၣ်န့ၣ်ဒီး သုးမုၢ်သံၣ်ဘိသ့ၣ်တဖၣ်တဖုဒီးတဖု မ့ၢ်တဂဲၤဆၢထၢၣ်တူၢ်လိာ်ဝဲဘၣ်န့ၣ်န့ၣ် ကျဲလၢကမျၢၢ်အဂီၢ်န့ၣ်ဒီး ပမၤဘၣ် တၢ်ဂ့ၢ်ကီတအိၣ်ဘၣ်. နာ်က့ပှၤလၢအယိၤကျိသ့ၣ်တဖၣ်န့ၣ်ဒီး ကဘၣ်သံလၢကျိအဝးဒၣ်ဝဲလီၤ. အဝဲန့ၣ် အဝဲမ့ၢ်ဒၣ်တၢ်ဟ့ၣ်ပလီၢ်ဒီးတၢ်တဲဒုးသ့ၣ်ညါလိၤလိၤပျီပျီရှဲရှဲန့ၣ်လီၤ. ပယိၤကျိယိၤဝးအံၤလၢပကမျၢၢ်အဂီၢ် လၢပကသူၣ်ထီၣ်ထံကီၢ်အဂီၢ်လီၤ. နာ်က့ဒီးပမ့ၢ်တဒုးသူၣ်ထီၣ်ထံကီၢ်ကမျၢၢ်လၢအဂီၢ်လၢၤဘၣ်ဒီး အိၣ်ဒၣ်လၢ ပကျိဒီးပကစၢ်န့ၣ်ဒီး ပယိၤကျိဒီးပကစၢ်ဝဲန့ၣ်ဒီး ပတၢ်န့ၣ်လီၤ. အန့ၣ်ပအဲၣ်ဒိးဒုးသ့ၣ်နီၣ်လီၤလိာ်က့ၤပသးထဲထဲန့ၣ် အဃိဒီးဆၢဂ့ၤဆၢဝါက့ၤ သုးမုၢ်သံၣ်ဘိ ပဒိၣ်ပပှၢ်သ့ၣ်တဖၣ် ဖဲတၢ်ဆၢကတီၢ် သုတစဲးခံတလၢဂ့ၤန့ၣ်ဒီး ကျဲးစၢးသကိး ယနာ်သပှၢ်လၢ 2025 ဒီး တၢ်ဆီတလဲ ကအိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. တၢ်ဆီတလဲဒ်မ့ၢ်အိၣ်ဒီးကဂ့ၤဒီး မ့ၢ်တဂ့ၤဒီးကနၣ်ထီၣ်လီၤ. အဝဲန့ၣ် ပအဲၣ်ဒိးတဲဒ်န့ၣ် အဃိန့ၣ်ဒီး KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, သုးမုၢ်သံၣ်ဘိသ့ၣ်တဖၣ်အံၤဒီး သုမ့ၢ်လီၢ်ကီကီၢ်သူလ့ၤနီၢ်နီၢ်န့ၣ် သုကဘၣ်ဂဲၤဆၢထၢၣ် အဒိန့ၣ်ဒီး မ့မ့ၢ်လၢ KNLA သ့ၣ်တဖၣ်ဂဲၤဆၢထၢၣ်ဖျိဖျိဖျါဖျါလၢကသူၣ်ထီၣ်ထံသူၣ်ထီၣ်ကီၢ်ဒီး ထုးဖးသးဖျိဖျိရှဲရှဲန့ၣ်ဒီး ထုးဖးသး ထုးထီၣ် statement လီၤတံၢ်လီၤဆဲး ဒီးဃုထၢထီၣ်အသုးကီၢ်ခိၣ်ပဒိၣ်ပပှၢ်လီၤတံၢ်လီၤဆဲးလၢကလဲၤထံသဘျ့ကီၢ်သဘျ့န့ၣ် ဒ်သိးပတဲတ့ၢ်လံ KTL လၢပအိၣ်မူတ့ၢ်ပာ် ပဂဲၤဆၢထၢၣ်တ့ၢ်ပာ်ဒၣ်ဝဲန့ၣ် ပကကတီၢ်သးလၢပကလဲၤကီၢ်သဘျ့အဂီၢ်လီၤ. အဃိန့ၣ်ဒီး ပှၤမ့ၢ်ဂဲၤဆၢထၢၣ်လံဘျီန့ၣ်ဒီး ပကပာ်ဃုာ်ဂီၢ်ဃုာ်လီၤ. အဝဲန့ၣ်န့ၣ် ပတဲဒ်န့ၣ်လီၤ. နာ်က့ဒီးသုမ့ၢ်တမၤလၢတၢ်ထံသဘျ့ကီၢ်သဘျ့ဘၣ်နီၤ ဒုးဒၣ်က့ၤခးပယီၤက့ၤဒီး အိၣ်လၢ KNU တၢ်တီခိၣ်ရိၣ်မဲဖီလာ်ယဲန့ၣ်ဒီး အဝဲန့ၣ်ဒီး ပကမူဘၣ်စၢၤကါအံၤ ပကအီၣ်ဘၣ်စၢၤဘၣ်မနုၤ တၢ်လီၤတံၢ်လီၤဆဲးတအိၣ်ဘၣ်. သုထီၣ်န့ၢ်တၢ်လီၢ်တၢ်ကျဲ တၢ်မၤလီၤကျါန့ၣ်ဒီး တမ့ၢ်လၢပပာ်ကဖၢလၢပသးဘၣ်. ပှၤလၢအဒုးတၢ်န့ၣ်အိၣ်သုကျါလီၤ. ပှၤလၢအဒုးတၢ်န့ၣ်အိၣ်သုကျါလီၤ. တလိၣ်သုဆဲးမၢသုသးဘၣ် ပအဲၣ်ဒိးတဲန့ၣ်ဒီး တလိၣ်လၢသုဆဲးဘူးသုသးဘၣ်. ပှၤတနီၤနီၤတဲဝဲဒၣ်လၢပသုးက့ ပဒုးယၤခိၣ်ကီၢ်သူ ဒုးယၤခိၣ် journal န့ၣ် ကဲပယီၤအိၣ်ဒီးဆိတနီၤ. အဃိန့ၣ်ဒီးတၢ်သ့ၣ်တဖၣ် မ့မ့ၢ်ဘၣ်ဖုးတၢ်မ့ၢ်တၢ်တီတၢ်သပှၢ်ကတၢၢ်ဒီး တလိၣ်လၢပဆဲးမၢပသးဘၣ် ပတဲန့ၣ်ဒီး အဃိန့ၣ်ဒီး ထီဘိန့ၣ် ပတဲတ့ၢ်လံတၢ်ခဲလၢာ်န့ၣ် ပအဲၣ်ဒိးသူၣ်ထီၣ်ထံကီၢ်န့ၣ်န့ၣ် ပကဘၣ်ပာ်ဖျါထီၣ်ပသး ကီၢ်သူလ့ၤပဒိၣ်ပပှၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် သုတမ့ၢ်လၢပှၤတဂၤန့ၣ် ကဲသုးခိၣ်အဃိ ယအဲၣ်ဘၣ်အီၤဒီး ကဘၣ်ကဲယသုးခိၣ်လီၤန့ၣ်တမ့ၢ်ဘၣ်. တၢ်တဂၤန့ၣ် ကဲယပျဲၢ်အဃိ ယအဲၣ်ဘၣ် ကဘၣ်ကဲယပျဲၢ်လီၤန့ၣ်တမ့ၢ်ဘၣ်. အဝဲအံၤမ့ၢ်တၢ်လၢပအဲၣ်ဒိးတဲသကိး ဘၣ်မနုၤလဲၣ်န့ၣ်ဒီး ပဝဲကညီဖိန့ၣ် အီတက့ၢ်ပမၤဒၣ် wrong decision ပမၤတၢ်ဆၢတဲာ်လၢအကမၣ်ထီဘိန့ၣ်လီၤ. ပှၤလၢသးအိၣ်မၤတၢ်နီၢ်နီၢ်န့ၣ်ဒီး အဝဲ တအဲၣ်ဒိးတူၢ်လိာ်ဝဲဒၣ်ဘၣ်. ပှၤလၢအဲၣ်ဒိးဟဲထီၣ်မၤတၢ် မၤအိၣ်မဲာ်တကဲတမှဲဒီး တၢ်အိၣ်တၢ်ယၢၤတကဲတမှဲ ဟံးထီၣ်အ background လၢညါပယီၤဖီၣ်အမ့ၢ်တၢ်ဟဲစံၣ်ထီၣ်ဖျိတကဲ တူၢ်လိာ်ဝဲဂ့ၤကတၢၢ် သူၣ်အီၣ်ဝဲသူၣ်ခုသးခု ပှၤသ့ၣ်တဖၣ် ပှၤသ့ၣ်တဖၣ်န့ၣ်ဒီး နထံၣ်အမၤတၢ်ကတၢၢ်အိၣ်ပှဲၤဂၤလဲၣ် အကတၢၢ်န့ၣ်ဒီး အ federal လီၤ အကတၢၢ်န့ၣ်ဒီး တၢ်ကျါန့ၣ်လီၤ. အဃိန့ၣ်န့ၣ် အဝဲပဘၣ်ပလီၢ်ပသး ကညီဖိသ့ၣ်တဖၣ် ယအိၣ်ဒီးသရၣ်တဂၤ အဝဲတဲပၠးန့ၢ်က့ၤယအပၢ်ဂ့ၢ် အပၢ်န့ၣ်ခဲခဲအံၤန့ၣ်ဒီး လၢပူၤကွံာ်န့ၣ်ဒီး အဝဲမ့ၢ်ပှၤတဂၤလၢမၤတၢ်လၢကီၢ်ပယီၤပူၤန့ၣ်ဒီး အဝဲမၤတၢ်ကီၢ်ပယီၤပဒိၣ်ဖးဒိၣ်အပူၤ ကဲပှၤကညီလီၤ. ဘၣ်မနုၤလဲၣ် ကသံၣ်အဝဲထုးထီၣ်ကသံၣ်ကသီလၢကီၢ်ဘၣ်တၢ်သိလၢကီၢ်ပယီၤတၢ်ဆါဟံၣ်ဆါဒၢးလၢပဒိၣ်ပပှၢ်တၢ်ဆါဟံၣ်မ့ၢ်ဂ့ၤ အစ့ဟဲနုာ်အါအါဂီၢ်ဂီၢ်န့ၣ်လီၤ. ဒီးအဝဲအမၤတၢ်န့ၣ်ဒီးတူၢ်ဘၣ်ဝဲဒၣ်လၢအသးတမုာ်ဘၣ်, အဝဲတမ့ၢ်ပှၤကညီအတၢ်ဘၣ်. တကဲဘျုးလၢပှၤကညီအဂီၢ်လၢၤလၢၤ မ့ၢ်ဝ့ၢ်တကူၣ်မါတလ့ ကီၢ်ပယီၤဒီဘ့ၣ်ပှၤကညီအိၣ်ကသံၣ်ကသီဒီးပှၤအီၣ်ဘၣ်နာ်က့ဒီး အဝဲဒီးအဲၣ်ဒိး represent ဝဲဒၣ်, အဲၣ်ဒိးပာ်လီၤသးလၢ သံဝဲန့ၣ်ဒီးကဘၣ်ခဲထီၣ်ဝဲဒၣ် မဲာ်က့ၤကီၢ်သူလ့ၤအဒိန့ၣ်န့ၣ်, ဒီးအဝဲဟဲထီၣ်ဆူကီၢ်သူလ့ၤဟီၣ်ကဝီၤပူၤ, ဒီးဃ့ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်, ဒီးပဒိၣ်ပပှၢ်တတူၢ်လိာ်ဘၣ် ကီၢ်သူလ့ၤပဒိၣ်ပပှၢ်န့ၣ်, ကီၢ်သူလ့ၤပဒိၣ်ပပှၢ်ဒီးတၢ်သ့ၣ်တဖၣ်အံၤလၢခံပမၤသ့လီၤ, ကိးတဂ့ၤ ဒီးအဝဲဟဲဃ့ဝဲဒၣ်တၢ်ခွဲးတၢ်ယာ် ခဲဘၣ်မနုၤထံၣ်ဝဲဒၣ်သုတၢ်ဒုးတၢ်ယၤဝဲန့ၣ် သုလိၣ်ဘၣ်ကသံၣ်ကသီ သုလိၣ်ဘၣ် သုပှၤကလုာ်ဘၣ်ဒိဘၣ်ထံးအိၣ်အါမး, ဒီးပှၤတနာ်န့ၢ်အီၤဘၣ်, ပှၤတဲလၢခံ ပှၤတနာ်န့ၢ်ဘၣ် မဲာ်ညါလၢပှၤသးကကူးဒီးကိးဟီ ပှၤဆိကမိၣ်လၢအကဲပယီၤတၢ်မဲာ်ချံထီၣ်, ပပှၤကညီဖိလၢအဲၣ်ဒိးမၤတၢ်နီၢ်နီၢ်န့ၣ်ဒီး ပှၤဆိကမိၣ်လၢကဲထီၣ်ကဲကသုၣ်ဒီး အဝဲသ့ၣ်က့ၤလီၤလၢကီၢ်ပယီၤဒီး လၢခံဒီးအဝဲသ့ၣ်ဒုး ဖါတံၢ်ဝဲန့ၣ် ဖုသၣ်ပှၢ်ဝဲန့ၣ်ဒုး မ့ၢ်တဲတၢ်ကတိၤလၢာ်လၢာ်န့ၣ်ဒီး အဝဲဒုး မ့ၢ်ပှၤကညီတၢ်မၤန့ၣ်ဒီး ခီမ့ၢ်ဒီးသးလၢာ်လီၤ. ခီမ့ၢ်ဒီး မၤတၢ်တသ့နီတမံၤလၢၤ, သးတလၢာ်ဘၣ်နာ်က့ဒီး လၢတၢ်မၤလၢအဲၣ်ဒိးမၤဒိၣ်ဒိၣ်မုၢ်မၤတသ့လၢၤဘၣ်. က့ၤလီၤအိၣ်ဒၣ်လၢဘၣ်ဘါထုကဖၣ်ပှၤကလုာ်အဂီၢ် ကအိၣ်ဒီးတၢ်ဃူတၢ်ဖိး တၢ်သ့ၣ်ညါတၢ်သးဆး, ဒီးအဝဲက့ၤလီၤမၤတၢ်လၢကီၢ်ပယီၤန့ၣ်ဒီး အပှၤမၤတၢ်ဖိ အပှၤမၤတၢ်ဖိန့ၣ် ပှၤအိၣ်လၢ 3000 4000 တုၤလၢ 5000, 3000 5000 ဘၢၣ်စၢၤအပှၤမၤတၢ်ဖိ, အဝဲန့ၣ်ကဲပှၤကညီစ့စ့လီၤ, တဲပှၤကညီဘျ့ဒံးထံလီၤ. ဒီးလၢအသးအိၣ်နံၣ် 80 ဘျီန့ၣ်ဒီး ဖဲအပူၤကွံာ်စှၤနံၣ်စှၤလါန့ၣ်ဒီး KNU ခိၣ်နၢ်လဲၤဖဲလၢအအိၣ်, အဲၣ်ဒိးလၢတၢ်ကဟဲက့ၤမၤဂ့ၤတၢ် တဲသးသးပှၢ်လံ, တၢ်မၤသ့ၣ်တဖၣ်အံၤဒီး တၢ်ပှၤနံၣ် 80 90 ဘျီဒီး သးမၤတကဲလၢၤဘၣ်. လၢအပူၤကွံာ်အနံၣ် 30 40 န့ၣ်ဒီး တၢ်လဲၤဃ့တၢ်ခွဲးတၢ်ယာ် သုတဟ့ၣ်ပှၤဘၣ်. ခဲခဲအံၤဒီး သးသးပှၢ်သးမၤတကဲလၢၤဒီး သးမၤတကဲက့ၤဘၣ်ဒီး သးအီၣ်တကဲလၢၤက့ၤဘၣ်, မၤတကဲလၢၤဘၣ် အီၣ်တကဲလၢၤဘၣ်. ခီမ့ၢ်ဒီး တၢ်လၢမၤတ့ၢ်ဝဲဒီး ကဲထီၣ်လိၣ်ထီၣ်လံမး အဃိန့ၣ်ဒီး တၢ်လၢသုတဲလၢသုကမၤသ့န့ၣ်ဒီး သးဆိကမိၣ်လၢသုမၤကသ့လီၤ. တၢ်ဆိၣ်ဂ့ၤကဟဲဒၣ်ဝဲလီၤ ဖိကၠိလၢကၠိ ပှၤလၢခံလၢကၠိဂီၢ်ကအိၣ်ဒၣ်ဝဲလီၤ. ပှၤလၢကူၣ်သ့ကူၣ်ဘၣ်ကအိၣ် အဃိန့ၣ်ဒီး တဘျီတခီၣ်အံၤဒ်သိးယတဲတ့ၢ်မုၢ်ကလံ ပပှၤကညီန့ၣ်ဒီး ပှၤမ့ၢ်ဟဲထီၣ်လၢ တဲဂ့ၤတဲဝါ ဟဲထီၣ်နၢ်ပၢၢ်ထံရူၢ်ကီၢ်သဲးတစဲးတဖိမ့ၢ်ဖိ ကတိၤတၢ် အိးထီၣ်ကျၢၤအိးထီၣ်လါ ရ့ဒီးပှၤကညီမ့ၢ်န့ၣ်တစဲးတမှဲန့ၣ် တဘျီဃီလၢအလီၢ်လၤထီၣ်လီၤ. အပှၤနာ်န့ၢ်အီၤ တဘျီဃီ အဝဲန့ၣ်ကၠီၤဝဲန့ၣ် ကဲမတၤမတၤ အဝဲန့ၣ် ပထံၣ်လၢပပှၤကညီအကျါ ဒီးအဝဲပလဲၤခီဖျိအပိာ်လၢကစၢၢ်ခံကလိအကျါန့ၣ် ပတူၢ်ဘၣ်က့ၤတၢ်ကျါန့ၣ် ပှၤမ့ၢ်ထီၣ်လၢဝ့ၢ်ပူၤတဂၤတဂၤဒီး ဝံၣ်သံလီၤဆီန့ၣ် တကၢၢ်, တီၢ်သံလီၤထိၣ်တီၢ်သံလီၤ မ့ၢ်တလဲၤတကၢၢ်ဘၣ်. အဃိဒီးတၢ်သ့ၣ်တဖၣ်အံၤ မ့ၢ်ဒၣ်ပဒုးသ့ၣ်နီၣ်လီၤက့ၤသး ပပှၤကညီဖိ wrong decision, bad decision. အဃိန့ၣ်ဒီးအဝဲ တၢ်ဆၢတဲာ်လၢအအၢအသီ တၢ်ဆၢတဲာ်လၢကမၣ်သ့ၣ်တဖၣ် ကဲထီၣ်သးလၢပခိၣ်ပနၢ်အကျါတဘိယူၢ်ဃီန့ၣ်လီၤ. အဝဲအံၤ မ်တၢ်သုတကဲထီၣ်သးဒ်လဲၣ်တဂ့ၤအဂီၢ်န့ၣ်ဒီး ပဝဲမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် ပကကၠီၣ်ထံသကိးပသး တၢ်ကတိၤဝဲယတဲဒၣ်လွံၢ်ဘျီတဘျီလံ. KNLA, KNDO, K သုးမုၢ်ဒိၣ်သ့ၣ်တဖၣ်န့ၣ် မ့ၢ်တဂဲၤဆၢထၢၣ်ဟံးန့ၢ်တၢ်စိတၢ်ကမီၤဒီး တီၢ်ဖျိက့ၤဝဲဒၣ် KNU ခိၣ်နၢ်လၢတလီကီကီၢ်သူလ့ၤသ့ၣ်တဖၣ်အံၤဘၣ်န့ၣ်န့ၣ် တကၠိညါန့ၣ် ကီၢ်သူလ့ၤန့ၣ်တသ့ဘၣ်. ဘၣ်မနုၤလဲၣ်, ဘၣ်ဆၣ်ဒီးသုးသ့ၣ်တဖၣ်မ့ၢ်ဂဲၤဆၢထၢၣ်ဒီး ပာ်ဖျါထီၣ်တၢ်သူၣ်ဒူသးဒူဒီး ဟံးန့ၢ်က့ၤတၢ်စိတၢ်ကမီၤဒီး သူၣ်ထီၣ်က့ၤကီၢ်သူလ့ၤန့ၣ် ယဆိကမိၣ်သးထံဖိကီၢ်ဖိအါဂၤ လၢဟီၣ်ခိၣ်ဒီတဘ့ၣ်ညါ ကအိၣ်ဃူအိၣ်ဖိးန့ၣ်လီၤ. ဘၣ်မနုၤလဲၣ် KNU ခိၣ်နၢ်လၢအဲၣ်ဒိးမၤဝဲဒၣ်ကီၢ်ပယီၤ federal န့ၣ် သုမ့ၢ်ဂဲၤဆၢထၢၣ်ဒီး သုနီၣ်လီၤကွံာ်လၢဝ့ၢ်တကူၣ်ကီၢ်ပယီၤန့ၣ် က့ၤလီၤဒၣ်ဝဲခဲလၢာ်ခဲဆ့ အဲၣ်ဒိးမၤကီၢ်ပယီၤထံရူၢ်ကီၢ်သဲးန့ၣ် တလိၣ်ဟဲမၤကီၢ်ပှၤကညီထံရူၢ်ကီၢ်သဲး, တလိၣ်ဟဲမၤပယီၤထံရူၢ်ကီၢ်သဲးလၢပှၤကညီဟီၣ်ကီၢ်ကီၢ်သူလ့ၤပူၤဘၣ်. ရှဲရှဲဖိလီၤ သုကဲသုးန့ၣ်ဒီး သုမူသုဒၣ်အိၣ်လၢပှဲၤန့ၣ်လီၤ. အဝဲန့ၣ်ဒီးအဝဲမ့ၢ်တၢ်လၢပအဲၣ်ဒိးကတိၤတၢ်ဒီးသုးမုၢ်သံၣ်ဘိလၢခံကတၢၢ် အဃိန့ၣ်ဒီးတၢ်ကတိၤအါဒံတၢ်ကမၣ်တစှၤဘၣ် ဆၢဂ့ၤဆၢဝါခိၣ်နၢ်သူၣ်ဘီၣ်သးစၢ် ထံဖိသကိးဖိခိၣ်နၢ်မိၢ်ပၢ်သရၣ်သမါခဲလၢာ် လၢသုနုာ်လီၤဒီးဟ့ၣ်ဂံၢ်ဘါဘၣ်ဝဲဒၣ်ကီၢ်သူလ့ၤ direction reconciliation center ဝဲအံၤ သု like, share ဘၣ် ဒီး comment ဘၣ်န့ၣ်ဒီးမ့ၢ်တၢ်လၤတၢ်ကပီၤတၢ်လုၢ်ဒိၣ်ပှ့ၤဒိၣ် ဒီးပာ်လုၢ်ပာ်ပှ့ၤအီၤဒိၣ်မးန့ၣ်လီၤ. အဃိဒီး ပဆၢဂ့ၤဆၢဝါက့ၤသုဝဲကိးနီၢ်ဂၤဒဲး မ်သုကဘၣ်အမုၢ်နံၤတက့ၢ်. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်တယၢ်တဘ့ၣ်ဃီအဖီလာ်, ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ် ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.